နံၤလၢအဂ့ၤ, တၢ်ကတီၢ်အံၤပကမၤလိဘၣ်ဃးဒီး ကစၢ်ယွၤတၢ်အုၣ်က့ၤခီၣ်က့ၤအကျဲ, ပှၤအိၣ်ဝဲအါမးလၢတနၢ်ပၢၢ်ဘၣ်ဃးဒီး ဘၣ်မနုၤလၢကစၢ်ယွၤအုၣ်က့ၤခီၣ်က့ၤပှၤလဲၣ်, ဒီးပှၤအိၣ်ဝဲအါမးလၢတသ့ၣ်ညါလၢကစၢ်ယွၤအိၣ်ဝဲဘၣ်. အဃိသတးဒီးခီဖျိတၢ်အုၣ်က့ၤခီၣ်က့ၤကျဲအတၢ်ကစီၣ်အံၤ, ယမၤန့ၢ်တၢ်စံးဆၢအါမးလၢယတၢ်အိၣ်မူအပူၤ, ဒီးယဃ့ဘါထုကဖၣ်စ့ၢ်ကီးလၢပှၤဒိကနၣ်တၢ်ဖိတဖၣ် ကမၤန့ၢ်စ့ၢ်ကီးတၢ်စံးဆၢ, ဒီးကထံၣ်န့ၢ်က့ၤကစၢ်ယ့ၣ်ၡူးခရံာ်, ကထံၣ်က့ၤကစၢ်ယွၤ, ကထံၣ်န့ၢ်က့ၤတၢ်သးခုမ့ၢ်တီလၢပကစၢ်ယ့ၣ်ၡူးခရံာ်အပူၤ, ဒီးကထံၣ်န့ၢ်က့ၤပတၢ်မ့ၢ်တၢ်မ့ၢ်တီလၢကစၢ်ယွၤအပူၤ, ကထံၣ်န့ၢ်က့ၤပတၢ်စိကမီၤတၢ်ဆိၣ်ဂ့ၤလၢကစၢ်ယ့ၣ်ၡူးခရံာ်အပူၤ, မ့ၢ်ယတၢ်ဃ့ဘါထုကဖၣ်န့ၣ်လီၤ. ဒီးပမ့ၢ်ပာ်သူၣ်ပာ်သးန့ၣ် အဆၢကတီၢ်ခဲအံၤန့ၣ် ပှၤကိးဂၤဒဲး ဟးဃုကျဲလၢကမၤန့ၢ်တၢ်သးခု, ဒီးဂုာ်ကျဲးစၢးတၢ်ဆူၣ်မး. ပမ့ၢ်ပာ်သူၣ်ပာ်သးန့ၣ် ခဲအံၤန့ၣ် တၢ်ကီတၢ်ခဲအစိၤလီၤ. ဒီး corona အစိၤ, ဒီးတၢ်ကီတၢ်ခဲဘၣ်ပှၤလၢနီၢ်ခိ, တၢ်ကီတၢ်ခဲဘၣ်ပှၤလၢပဟံၣ်ပူၤဃီပူၤ, ဒီးတၢ်ကီတၢ်ခဲဘၣ်ပှၤလၢပတၢ်မၤလိ ပတၢ်ဖံးတၢ်မၤ, ဒီးဖိလံၤတၢ်ကီတၢ်ခဲ, ဒီးအဂၤတမံၤတၢ်ကီတၢ်ခဲစ့ၢ်ကီးအိၣ်ကတီၤဘၣ်လၢပမဲာ်ညါအါမး ဒီးပဘၣ်ယိၣ်တၢ်, ဒီးအဂၤတမံၤတၢ်ကီတၢ်ခဲလၢပတထံၣ်လၢပမဲာ်ဘၣ်ဒၣ်လဲာ် အဝဲအံၤလၢနီၢ်သးတခီ, ဒီးပမ့ၢ်ကွၢ်က့ၤခီဖျိလၢတၢ်ကီတၢ်ခဲသ့ၣ်တဖၣ်လၢအမၤသး မုၢ်မဆါတနံၤညါအံၤန့ၣ် ပှၤဟးဃုကျဲသ့ၣ်တဖၣ်လၢကမၤန့ၢ်က့ၤတၢ်စံးဆၢ, တနီၤနီၤန့ၣ် လဲၤဃုကျဲလၢဟီၣ်ခိၣ်, ဒီးလၢအမ့ၢ်ဝဲဒၣ်တၢ်မူၤတၢ်ဘှီး ဆိကမိၣ်လၢကကဲဝဲဒၣ်တၢ်စံးဆၢ, ကဲထီၣ်တၢ်သူၣ်ခုသးခု, ဘၣ်ဆၣ်ဒီးတမ့ၢ်ဘၣ်. ဒီးအဂၤတမံၤန့ၣ် ပှၤတနီၤနီၤလဲၤဃုန့ၢ်က့ၤကျဲလၢတၢ်ဃုကျိၣ်ဃုစ့, ဒီးဆိကမိၣ်ဝဲလၢ တၢ်မ့ၢ်အိၣ်ဒီးကျိၣ်စ့အါအါဂီၢ်ဂီၢ် မ့ၢ်ဂုာ်ကျဲးစၢးတၢ်ဆူၣ်ဆူၣ်လၢကမၤန့ၢ်စ့အါအါဂီၢ်ဂီၢ်န့ၣ် ကသးခု, ဒီးကဘှါစဲက့ၤတၢ်ကီတၢ်ခဲ, ဒီးတမ့ၢ်စ့ၢ်ကီးဘၣ်. ဒီးတနီၤနီၤန့ၣ်န့ၣ် လဲၤဃုက့ၤကျဲလၢတၢ်စိတၢ်ကမီၤ, ဃုက့ၤလၢလီၢ်လၤ, ဃုက့ၤမံၤသၣ်, ဒီးပမ့ၢ်ပာ်သူၣ်ပာ်သးန့ၣ် တၢ်သ့ၣ်တဖၣ်အံၤ တမ့ၢ်တၢ်စံးဆၢနီတမံၤဘၣ်, တမ့ၢ်တၢ်စံးဆၢအမ့ၢ်အတီလၢတၢ်ကီခဲသ့ၣ်တဖၣ်အံၤနီတဘိဘၣ်. အဃိသတးန့ၣ် ဒ်သိးဒီးပကသ့ၣ်ညါဝဲဒၣ် တၢ်စံးဆၢအမ့ၢ်အတီ ဒီးတၢ်ဆိၣ်ဂ့ၤလၢကစၢ်ယွၤအပူၤ, ဒီးပကသ့ၣ်ညါက့ၤ ပကထံၣ်က့ၤကစၢ်ယွၤအကျဲ, ပကထံၣ်က့ၤတၢ်သးခုအမ့ၢ်အတီန့ၣ် ပကဘၣ်သ့ၣ်ညါဝဲဒၣ်တၢ်ခီၣ်ထံးခီၣ်ဘိ, တၢတမံၤ ပကဘၣ်သ့ၣ်ညါဝဲဒၣ် ပတၢ်မ့ၢ်တၢ်ခီၣ်ထံးခီၣ်ဘိ, ဒီးပှၤစဲအ့ၣ်ဖိတဲဝဲဒ်အံၤ, တၢ်လၢပှၤကညီအံၤန့ၣ် အဟဲလီၤစၢၤလၢတၢ်အုး, ပမ့ၢ်တသ့လံာ်သ့လဲၢ်ဘၣ်တဖၣ်ဒီးပကနၣ်, နမ့ၢ်ကဲအီၤဒီး ပမ့ၢ်ဖးလံာ်စီဆှံ, ဒီးပမ့ၢ်သ့ၣ်ညါဝဲဒၣ်ကစၢ်ယွၤကလုၢ်ကထါနီၢ်ကီၢ်န့ၣ်, တၢ်ဝဲအံၤတမ့ၢ်တၢ်လၢပတၢ်မ့ၢ်တၢ်မ့ၢ်အတီဘၣ်, ပတဟဲလီၤစၢၤလၢတၢ်အုးဘၣ်. တၢ်ခီၣ်ထံးန့ၣ် ကစၢ်ယွၤတ့လီၤပှၤလီၤ. ပမ့ၢ်ကွၢ်က့ၤလၢ 1 မိၤၡ့ အဆၢဒိၣ် 1 အဆၢဖိ 27 န့ၣ် ကစၢ်ယွၤတ့လီၤပှၤဒ်အက့ၢ်အဂီၤ, အဝဲပဘၣ်ဆိၣ်ဂ့ၤ. ဒီး 1 မိၤၡ့ အဆၢဒိၣ် 2 အဆၢဖိ 7 န့ၣ် ကစၢ်ယွၤဟ့ၣ်ပှၤသးသမူ, ကစၢ်ယွၤအူကဖိလီၤသးသမူလၢပပူၤ. ဒီး 1 မိၤၡ့ အဆၢဒိၣ် 1 အဆၢဖိ 28 န့ၣ် ကစၢ်ယွၤတဲဝဲလၢ မ်ပကသၣ်ထီၣ်အါထီၣ်ဂီၢ်ထီၣ်, ဒီးတၢ်လၢအဝဲတဲဝဲဒိၣ်ကတၢၢ်ဆိၣ်ဂ့ၤဝဲဒိၣ်ကတၢၢ်န့ၣ် ပှၤကညီကပၢဟီၣ်ခိၣ်, ဒီးကပၢဝဲဒၣ်တၢ်သးသမူလၢဟီၣ်ခိၣ်အံၤခဲလၢာ်, အဝဲအံၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါအခီၣ်ထံးခီၣ်ဘိ. ဒီးကစၢ်ယွၤတ့လီၤတၢ်အခီၣ်ထံးန့ၣ် အိၣ်ဒီးတၢ်တိာ်ခဲလၢာ်, အဝဲတ့လီၤညၣ်လၢ မ့ၢ်အိၣ်လၢထံကျါဒီးကမူဝဲ, ဒီးပမ့ၢ်လဲၤထုးအီၤလၢ ညၣ်န့ၣ်လၢထံကျါဒီး ညၣ်န့ၣ်ကသံဝဲ, ဒီးအဝဲတ့ဝဲစ့ၢ်ကီးလီၤ သ့ၣ်န့ၣ် ဆဲးလီၤအဂံၢ်လၢဟီၣ်ခိၣ်လာ်မးကမူဝဲ, ဒီးပမ့ၢ်ထဲးထီၣ်က့ၤသ့ၣ်ဒီးကသံဝဲ, ဒီးအဂၤတမံၤန့ၣ် အဝဲတ့လီၤဝဲဒၣ် ထိၣ်ဖိလံၣ်ဖိန့ၣ် လၢကယူၤက့ၤဝဲလၢမူဖးဖီ လၢကသးခုဝဲ, တၢ်ဝဲအံၤန့ၣ် အိၣ်ဒီးတၢ်တိာ်လီၤ တ့ထီၣ်တၢ်ခဲလၢာ်. ကစၢ်ယွၤတ့လီၤပှၤကညီအံၤန့ၣ် လၢအက့ၢ်အဂီၤ ဒီးအူကဖိလီၤတၢ်မူဒီးဆိၣ်ဂ့ၤအီၤန့ၣ် အအိၣ်ဒီးတၢ်တိာ် လၢကအိၣ်ဒီးအီၤကသးခုဒီးအီၤ, ဒီးအဝဲအံၤန့ၣ် ကပၢထံကပၢကီၢ်ကပၢတၢ်ခဲလၢာ် အဝဲအံၤန့ၣ် မ့ၢ်တၢ်သးခုခီၣ်ထံးခီၣ်ဘိလီၤ. ဘၣ်ဆၣ်သနာ်က့ ဘၣ်မနုၤလၢတၢ်သးအုးဟဲမၤသးလဲၣ်, ဘၣ်မနုၤလၢတၢ်ဆူးတၢ်ဆါ, ဘၣ်မနုၤလၢတၢ်တူၢ်ဘၣ်ခီၣ်ဘၣ်ကလုာ်ကလုာ်မၤသးလဲၣ်. ခံမံၤတမံၤန့ၣ် ခီဖျိလၢတၢ်ကီတၢ်ခဲခီၣ်ထံးခီၣ်ဘိ. 1 မိၤၡ့ အဆၢဒိၣ် 3 အဆၢဖိ 1, 6 တဲဝဲဒၣ်လၢ ခီဖျိလၢမုၣ်ကီၤလံၢ် ပှၤလၢအထီဒါကစၢ်ယွၤလၢအခီၣ်ထံးလံၤလံၤ, အဝဲဟဲအတၢ်ကွဲးန့ၢ်လွဲန့ၢ်ဝဲဒၣ် ပမိၢ်ဒိၣ်ပၢ်ဒိၣ် နီၢ်အံၣ်အုၣ်စီၤအဒါ, ဒီးနီၢ်အံၣ်အုၣ်စီၤအဒါဒိကနၣ်ကလုၢ်အဃိဒီး တၢ်ကီခဲစးထီၣ်သးဖဲန့ၣ်လီၤ. အဝဲဒၣ် ပမ့ၢ်ကွၢ်က့ၤဒီး တၢ်သံလၢနီၢ်သးန့ၣ် စးထီၣ်သးဖဲန့ၣ်, ဒီးအဂၤတမံၤန့ၣ် ရိမ့ၤဆၢဒိၣ် 3 ဆၢဖိ 23 န့ၣ် တဲဝဲလၢ ဖဲန့ၣ် တၢ်ဒဲးဘးနုာ်လီၤက့ၤ မုၣ်ကီၤလံၢ် ဒီးတၢ်ဒဲးဘးနုာ်လီၤက့ၤ ပှၤကညီခဲလၢာ်မၤဘၣ်တၢ်ဒဲးဘး, ပှၤဂ့ၤတအိၣ်ဘၣ်, ပှၤတီပှၤလိၤတအိၣ်နီတဂၤဘၣ်. အဝဲအံၤန့ၣ်တၢ်ဒဲးဘး, ဒီးအဂၤတမံၤန့ၣ် တၢ်လီၤဖးဒီးကစၢ်ယွၤ ယိၤဟၣ်ဆၢဒိၣ် 8 ဆၢဖိ 4, အဝဲအံၤန့ၣ် ခီဖျိလၢမုၣ်ကီၤလံၢ် ဒီးခီဖျိတၢ်ဒဲးဘး ခီဖျိလၢ အဃိန့ၣ်ဒီး ပအိၣ်ဘၣ်က့ၤလၢမုၣ်ကီၤလံၢ်တၢ်ပၢတၢ်ဆှၢဖီလာ်ဒီး ပတသ့ၣ်ညါက့ၤလၢကစၢ်ယွၤလီၤဘၣ်. အဝဲအံၤန့ၣ် တၢ်လီၤဖးဒီးကစၢ် တၢ်သၢမံၤအံၤန့ၣ် တၢ်ကီတၢ်ခဲအခီၣ်ထံးခီၣ်ဘိလၢ အမ့ၢ်ဝဲဒၣ် ပဘၣ်မနုၤဃိလၢပဘၣ်ကွၢ်ဆၢၣ်မဲာ်ဒီး တၢ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဒီးသၢမံၤတမံၤန့ၣ် ပမ့ၢ်အိၣ်ဒံးဒၣ်လၢ အဝဲဒၣ်တၢ်တစူၢ်တနာ် တၢ် အတၢ်အိၣ်သးအပူၤဒီး ကအိၣ်လၢတၢ်ကီတၢ်ခဲဃုမံၤဖီလာ် တၢတမံၤန့ၣ် အကဲဝဲဒၣ် မုၣ်ကီၤလံၢ်ကပၢပှၤ, ပကဲထီၣ်မုၣ်ကီၤလံၢ်အဖိ, အဝဲအံၤန့ၣ် မ့ၢ်တၢ်သးအုးဒိၣ်မးလီၤ. ခီဖျိလၢပတသ့ၣ်ညါအံၤဘၣ်အဃိလီၤ. ဒီးခီဖျိပဒိကနၣ်မုၣ်ကီၤလံၢ်အဃိ လံာ်ကစၢ်ခရံာ်တဲဝဲ ပမ့ၢ်မၤမုၣ်ကီၤလံၢ်တၢ်ဒီး ပကဲထီၣ်မုၣ်ကီၤလံၢ်အဖိလီၤ. ဒီးအဂၤတမံၤန့ၣ် တၢ်ဘါထီၣ်တၢ်ဂီၤတၢ်ဖီၣ် တၢ်တခါအံၤန့ၣ် တၢ်တသ့ၣ်ညါလၢၤယွၤ တၢ်သံလၢနီၢ်သးအဃိန့ၣ် ပတသ့ၣ်ညါလၢၤယွၤ, ပတသ့ၣ်ညါလၢၤယွၤဘၣ်အဃိန့ၣ် ပဟးဃုကျဲလၢအဂၤ, ပှၤကညီ ပမ့ၢ်ပာ်သူၣ်ပာ်သးန့ၣ် ပှၤကညီခဲအံၤအါမးဟးဃုကျဲလၢ ပှၤကညီသကိးကိး ပှၤကညီအိၣ်လၢသ့ၣ်ထူၣ်ဝၣ်ထူၣ်အိၣ် လၢ ပကတဲမးတၢ်ဂီၤတၢ်ဖီၣ်လၢတ့လီၤဝဲလၢအစုအိၣ် အဝဲအံၤန့ၣ် ခီဖျိလၢပသံလၢနီၢ်သးအဃိလီၤ. တၢ်ကီတၢ်ခဲသၢတမံၤမံၤ တၢ်ဆိကမိၣ်တၢ်ကီတၢ်ခဲ မးသဲ 11:28 တဲဝဲဒၣ်လၢ တၢ်ဆိကမိၣ်တၢ်ကီတၢ်ခဲမုၢ်မဆါတနံၤ ပမ့ၢ်ပာ်သူၣ်ပာ်သးန့ၣ် ပှၤကျိၣ်အိၣ်စ့အိၣ် ပှၤသူၣ်ပှၤတီၤ ပှၤဟံၣ် ပှၤမံၤအိၣ်သၣ်အိၣ် ဘၣ်ဆၣ်သနာ်က့ဒီး ပမ့ၢ်ကွၢ်က့ၤ နမ့ၢ်ကွၢ်လၢ နမ့ၢ်ကွၢ်က့ၤလၢ ဟီၣ်ခိၣ်အံၤန့ၣ် ပှၤအိၣ်အါမးဘၣ်မံ ကသံၣ်မ့ၢ်အိၣ်မးမံန့ၣ် အဝဲအံၤန့ၣ် အတမ့ၢ် natural လၢၤဘၣ်. ပဘၣ်သူကသံၣ်ကသီ ဘၣ်စူးကါကသံၣ်ကသီလၢပကမံအဂီၢ် အဝဲန့ၣ်တၢ်ဆိကမိၣ်နုာ်လီၤအဃိသတးန့ၣ် တၢ်ဆိကမိၣ်တၢ်ကီတၢ်ခဲ အဂၤတမံၤန့ၣ် တၢ်ကီတၢ်ခဲလၢနီၢ်ခိ ခီဖျိလၢတၢ်ကီတၢ်ခဲလၢထးတဖၣ်န့ၣ် လၢမုၢ်ကီၢ်ပတဲန့ၣ် အဃိန့ၣ် ပနီၢ်ခိတၢ်ကီတၢ်ခဲဘၣ်ပှၤ တၢ်လၢနီၢ်ခိတၢ်ကီတၢ်ခဲလၢတမ့ၢ်လၢန့ဆၢၣ်ဘၣ်တဖၣ်န့ၣ် အိၣ်စ့ၢ်ကီး ဟဲလၢပနီၢ်သးတခီ ဟဲလၢပတၢ်ဆိကမိၣ်တခီဒီး ဟ့ၣ်က့ၤပှၤတၢ်ကီတၢ်ခဲ ဒီးအဂၤတမံၤန့ၣ် ပနီၢ်ခိတၢ်ကီတၢ်ခဲ တၢ်ဆါမၤသးလၢပတသ့ၣ်ညါဘၣ်သ့ၣ်တဖၣ်အိၣ်စ့ၢ်ကီး အဝဲန့ၣ် ခီဖျိလၢတၢ်ဝံတၢ်နါကစၢ်မုၣ်ကီၤလံၢ် ပှၤသူၣ်အၢသးသီကစၢ် အဝဲန့ၣ် လံာ်စီဆှံတဲဝဲလီၤ မၤတၢ်ဆၢဒိၣ် 8:4-8 ဒီးအဂၤတမံၤန့ၣ် တၢ်သံဝံၤအလီၢ်ခံန့ၣ် ပကကွၢ်ဆၢၣ်မဲာ်တၢ်စံၣ်ညီၣ် ဒီးပှၤစူၢ်တစူၢ်က့ၤနာ်က့ၤတၢ်တဖၣ်န့ၣ် လံာ်စီဆှံတဲဝဲလၢ အသံဝံၤအလီၢ်ခံန့ၣ် အနီၢ်ခိန့ၣ်ကက့ၤဆူဟီၣ်ခိၣ်လီၤ. အနီၢ်သးန့ၣ် ကဘၣ်ကွၢ်ဆၢၣ်မဲာ်နီၤ လၢရၤတၢ်ဖှီၣ် အဝဲအံၤန့ၣ် မ့ၢ်တၢ်လီၤသးအုးဒိၣ်မး ဒီးအဂၤတမံၤန့ၣ် လၢရၤမ့ၣ်အူန့ၣ်နီၤ လၢရၤမ့ၣ်အူန့ၣ် ကမ့ၢ်ဝဲဒၣ်ပှၤလၢ အသံလၢနီၢ်သးတဖၣ် မၤမုၣ်ကီၤလံၢ်တၢ်မၤတဖၣ် ဒီးအဂၤတမံၤန့ၣ် ဖိလံၤတစိၤဘၣ်တစိၤတၢ်ကီတၢ်ခဲ ပကတဲမးလၢ နမ့ၢ်အိၣ်လၢတၢ်ကီတၢ်ခဲတဖၣ်အံၤအဖီလာ်န့ၣ် ကလီၤဘၣ်လၢနဖိစိၤလံၤစိၤတကတၢၢ်ဘၣ်, နဖိစိၤလံၤစိၤစ့ၢ်ကီးကဃုန့ၢ်တၢ်စံးဆၢတဘၣ်ဘၣ်. အဝဲအံၤန့ၣ် ကဲ အဂၤတမံၤန့ၣ် လွံၢ်မံၤတမံၤန့ၣ် ပှၤကညီ ခီဖျိတၢ်ကီတၢ်ခဲတဖၣ်အဃိန့ၣ် ပှၤကညီဟးဃုန့ၢ်ကျဲအဘိဘိ တၢတဘိန့ၣ် တၢ်ဘူၣ်တၢ်ဘါအိၣ် မၤတၢ်ဆၢဒိၣ် 4 ဆၢဖိ 8 တဲဝဲ မံၤအဂုၤအဂၤလၢ ကဟ့ၣ်ပှၤတၢ်အုၣ်က့ၤခီၣ်က့ၤတအိၣ်ဘၣ်, မံၤအဂုၤအဂၤလၢကဟ့ၣ်ပှၤတၢ်စံးဆၢနီၢ်နီၢ်တအိၣ်ဘၣ်, အိၣ်ထဲကစၢ်ယ့ၣ်ၡူးခရံာ်မံၤလီၤ. အဃိသတးန့ၣ် ပလဲၤဃုတၢ်စံးဆၢလၢပှၤကညီသကိးပှၤကညီ, ပလဲၤဃုတၢ်စံးဆၢလၢဆၣ်ဖိကီၢ်ဖိအိၣ် သ့ၣ်အိၣ် ထံအိၣ် ထံကျိအိၣ် အဝဲန့ၣ် တမ့ၢ်တၢ်လၢ တၢ်စံးဆၢအမ့ၢ်အတီလၢကဘှါစဲကွံာ်ပနီၢ်သးတၢ်ကီတၢ်ခဲလၢမုၢ်ကီၢ်အမၤသးသ့ၣ်တဖၣ်န့ၣ်ဘၣ်. လီၤဂာ်တမံၤန့ၣ် တၢ်မၤဂ့ၤတၢ်, ပှၤတနီၤဆိကမိၣ်လၢ မၤတၢ်ဒဲးဘးဒီးမ့ၢ်က့ၤမၤဂ့ၤတၢ်ဒီး အဝဲဒၣ်တၢ်ဒဲးဘးကဘၣ်တၢ်ပျၢ်ကွံာ်, အဝဲအံၤန့ၣ် တၢ်တခါအံၤန့ၣ်မ့ၢ်တၢ်လၢ တၢ်လၢတဘၣ်ဘၣ်. ပမၤဂ့ၤတၢ် မ့မ့ၢ်တၢ်အပျၢ်ကွံာ်ပတၢ်ဒဲးဘးမ့ၢ်သ့ဒီး အဝဲအံၤန့ၣ် ပတလိၣ်လၢတၢ်အုၣ်က့ၤခီၣ်က့ၤနီတဂၤဘၣ်. ဒီးအဂၤတမံၤန့ၣ် ဝံယၡါယၤ 64 ဆၢဖိ 6 တဲဝဲဒၣ် ပတၢ်မၤဂ့ၤတဖၣ်န့ၣ် ကဒံကွံာ်ဝဲလီၤ မုၢ်ကအိၣ်တနံၤ. ဒီးအဂၤတမံၤန့ၣ် ပှၤသ့ဆိကမိၣ်တၢ် တၢ်တခါအံၤပကဘၣ်ပလီၢ်သး ဝဲ philosopher ပှၤလၢအစံးလၢ ကစၢ်ယွၤတအိၣ်ဘၣ်, ကစၢ်ယွၤသံလံ ဒီးကစၢ်ယွၤတအိၣ်ဘၣ် ပအိၣ်မူသ့, philosopher အိၣ်အါမးမုၢ်မဆါတနံၤညါ တကတိၤကစၢ်ယွၤကလုၢ်ကထါဘၣ်. ဒီးအဝဲသ့ၣ်န့ၣ် မ့ၢ်ပှၤသ့ပှၤဘၣ်သ့ၣ်တဖၣ်, ဒီးသိၣ်လိစ့ၢ်ကီးတၢ်လၢ အဝဲဒၣ် ပကတဲမးလၢ university သ့ၣ် လၢကၠိဒိၣ်ကၠိထီ တဲဝဲလၢကစၢ်ယွၤတအိၣ်ဘၣ်, ပဝဲဒၣ်ဟဲလီၤစၢၤလၢ ဟဲလီၤစၢၤလၢဆၣ်ဖိကီၢ်ဖိ, ပဟဲလီၤစၢၤလၢ အဝဲဒၣ်တၢ်အုး, ပှၤဒိကနၣ်ဝဲသ့ၣ်အါမး အဝဲအံၤန့ၣ် ပှၤကညီမၤဖဲအသး လူၤဖဲအသး ခီဖျိလၢ philosopher တဖၣ်အဃိ ပကဘၣ်ပလီၢ်သး တၢ်လၢ philosopher န့ၣ် တဂ့ၤဘၣ် တမ့ၢ်ဘၣ်အဂ့ၢ်, ဒီးကဲဝဲဒၣ်ပှၤကညီအတၢ်ဆိကမိၣ်အါတလၢ ဆိကမိၣ်ဒီးအကစၢ်သး ဆိကမိၣ်ဒိၣ်လီၤကစၢ်သးအါတလၢ, အဝဲအံၤန့ၣ် ကလီးစဲအဆၢဒိၣ် 2 ဆၢဖိ 8 ပကဘၣ်ပလီၢ်သး ပှၤလၢတကတိၤကစၢ်ယွၤကလုၢ်ကထါဘၣ်, ပကဘၣ်ပလီၢ်သးလၢဝံဘျၣ်သရၣ်ဘျၣ်, ဒီးအဂၤတမံၤန့ၣ် ပှၤစဲအ့ၣ်ဖိ ပနီၢ်သးတၢ်ကီတၢ်ခဲလၢအမၤသးလၢမုၢ်ကီၢ်ယတဲန့ၣ် ခဲအံၤ အဝဲဒၣ်တၢ်လၢနီၢ်သးတကပၤန့ၣ် ပှၤစဲအ့ၣ်ဖိမၤတန့ၢ်ဘၣ်, စဲအ့ၣ်ကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်, ဘှီစဲတန့ၢ်ဘၣ်. အဃိသတး ကသံၣ်သရၣ် ပကသံၣ်သရၣ်ဘှါက့ၤတၢ်ကီတၢ်ခဲလၢနီၢ်သးတဖၣ်န့ၣ် တသ့ဘၣ်. အဃိသတးန့ၣ် ကျဲဝဲအံၤ ပဟးဃုကျဲတဘၣ်ဘၣ်. ကျဲလၢအမ့ၢ်အတီအိၣ်ထဲတဘိလီၤ. နီၢ်ကယဲၢ်န့ၣ် ထဲကစၢ်ယ့ၣ်ၡူးခရံာ်လီၤ. မးသဲ 16 ဆၢဖိ 16, ထဲယ့ၣ်ၡူးန့ၣ် မ့ၢ်ခရံာ်ဘၣ်လၢမူဝဲတဂၤအဖိခွါလီၤ. ပမ့ၢ်ကွၢ်က့ၤ လံာ်စီဆှံတတီၤအံၤန့ၣ် ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်အပျဲၢ်အဘီၣ်လၢ ယမ့ၢ်မတဂၤလဲၣ်. ဖဲအံၤန့ၣ် ပမ့ၢ်ကွၢ် မးသဲ 16 ဆၢဖိ 13 တုၤလၢ 19 န့ၣ် နမ့ၢ်ကွၢ်က့ၤဖဲအံၤန့ၣ် ပှၤစံးဆၢ ပှၤထံၣ်ကစၢ်ခရံာ်လၢ အတဘၣ်ဘၣ်အိၣ်ဒီဒူၣ်. အဃိသတးန့ၣ် ပဝဲဒၣ်ပှၤစူၢ်က့ၤနာ်က့ၤကစၢ်ယွၤဒၣ်လဲာ်န့ၣ် တဘျီခီပှၤမ့ၢ်သံကွၢ်ဘၣ် ကစၢ်ခရံာ်မ့ၢ်မတဂၤလဲၣ် ပတသ့ၣ်ညါဘၣ်. အဝဲအံၤန့ၣ် အခီပညီန့ၣ် ပတနၢ်ပၢၢ်တၢ်အုၣ်က့ၤခီၣ်က့ၤကျဲဒံးဘၣ်. ဒီးကစၢ်ယ့ၣ်ၡူးန့ၣ် အဝဲအမ့ၢ်မံၤလီၤ. မ့ၢ်ခရံာ်န့ၣ် အတၢ်မၤလီၤ. တၢ်လၢခရံာ်အတၢ်မၤန့ၣ် ခရံာ်န့ၣ် အခီပညီလၢလံာ်စီဆှံပူၤန့ၣ် အခီပညီန့ၣ် ပှၤလၢအဘၣ်တၢ်ဖှူအီၤ. လံာ်စီဆှံလီၢ်လံၤန့ၣ် ပှၤလၢအဘၣ်တၢ်ဖှူအီၤန့ၣ် အိၣ်ဝဲဒၣ်တၢ်သၢကလုာ် စီၤပၤ ဒီးပှၤလုၢ်တၢ်ဒိၣ် ဒီးဝံ. အဝဲအံၤန့ၣ် ကစၢ်ခရံာ်အတၢ်မၤသၢမံၤန့ၣ် ပမ့ၢ်သ့ၣ်ညါတၢ်သၢမံၤဒီး ပမ့ၢ်သ့ၣ်ညါကစၢ်ခရံာ်အတၢ်မ့ၢ်တၢ်ဒီး အတၢ်မၤလၢပဂီၢ်ဒီး အဝဲန့ၣ် ပဒိးန့ၢ်ဘၣ်ကစၢ်ယွၤတၢ်အုၣ်က့ၤခီၣ်က့ၤလံလီၤ. တၢတမံၤန့ၣ် စီၤပၤ, အဝဲမ့ၢ်စီၤပၤအမ့ၢ်အတီ, 1 ယိၤဟၣ်ဆၢဒိၣ် 3 ဆၢဖိ 8, မုၣ်ကီၤလံၢ်မၤတၢ်ဒဲးဘးလၢခီၣ်ထံးလံၤလံၤန့ၣ် အတၢ်မၤန့ၣ်လၢကမၤသံတၢ် ကမၤလီၤဖးတၢ် ကမၤအၢတၢ်, ဒီးမ့မ့ၢ်ကစၢ်ခရံာ်န့ၣ် အဝဲမ့ၢ်စီၤပၤလၢကဟဲဒီးမၤဟးဂီၤကွံာ်မုၣ်ကီၤလံၢ်တၢ်ဖံးတၢ်မၤတဖၣ်. ခံမံၤတမံၤန့ၣ် အဝဲမ့ၢ်ဝဲဒၣ်ပှၤလုၢ်တၢ်ဒိၣ်. ကစၢ်ခရံာ်န့ၣ် ပမ့ၢ်ကွၢ်လံာ်စီဆှံလီၢ်လံၤန့ၣ် ပှၤဘၣ်လုၢ်တၢ်ဒဲးဘး ခီဖျိလၢပတၢ်ကမၣ်အဃိန့ၣ်, ခီဖျိတၢ်ဒဲးဘးအဃိန့ၣ် ပှၤဘၣ်လဲၤလုၢ်ထီၣ်လၢပှၤလုၢ်တၢ်ဒိၣ်တဖၣ်အအိၣ် ဒီးခီဖျိသိသွံၣ် ခီဖျိတၢ်သွံၣ် ဆၣ်ဖိကီၢ်ဖိသွံၣ်, အဝဲအံၤန့ၣ် လၢကဘၣ်တၢ်ဒဲးဘးကပျၢ်ကွံာ်အဂီၢ်န့ၣ် ပှၤလုၢ်တၢ်ဒိၣ်တဖၣ်ကဘၣ်မၤဝဲ, အဝဲန့ၣ် ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်ဟဲဒီး အဝဲလုၢ်ထီၣ်သးလၢပတၢ်ဒဲးဘးအဂီၢ်, အဝဲအံၤန့ၣ် ရိမ့ၤဆၢဒိၣ် 8 ဆၢဖိ 2 တဲဝဲ ဖဲပမ့ၢ်ဒၣ်ပှၤတၢ်ဒဲးဘးအဖိဖၢမုၢ်ဒီး ခရံာ်ဒိးသံသးလၢပဂီၢ်လီၤ. အဝဲအံၤန့ၣ် ဒီးအဂၤတမံၤန့ၣ် အဝဲမ့ၢ်ဝဲဒၣ်ဝံအမ့ၢ်အတီ, တၢ်လၢဝံလၢလံာ်စီဆှံလီၢ်လံၤန့ၣ် မ့ၢ်ပှၤလၢအဒုးထံၣ်က့ၤပှၤဒီးကစၢ်ယွၤအကျဲ, ဒီးဖဲပလဲၤလၢကျဲကမၣ်န့ၣ် အဝဲသ့ၣ်တဲက့ၤပှၤကစၢ်ယွၤကလုၢ်ကထါ. အဃိဒ်န့ၣ်အသိး ကစၢ်ယ့ၣ်ၡူးခရံာ်မ့ၢ်ဝံမ့ၢ်အတီလၢ ယိၤဟၣ် 16:4 တဲဝဲဒၣ်လၢ ထဲယ့ၣ်ၡူးန့ၣ် ပကထံၣ်က့ၤကစၢ်ယွၤ, ယ့ၣ်ၡူးန့ၣ်မ့ၢ်ကျဲတၢ်မ့ၢ်တၢ်တီတၢ်မူ, ဒီးမ့တမ့ၢ်ဘၣ်ကစၢ်ယ့ၣ်ၡူးခရံာ်ဒီး ပတမၤန့ၢ်တၢ်အုၣ်က့ၤခီၣ်က့ၤဘၣ်. အဝဲအံၤန့ၣ် ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ဟဲမၤလၢထီၣ်ပှဲၤထီၣ် အဝဲဒၣ် ကစၢ်ယွၤကလုၢ်ကထါလီၢ်လံၤအသီ, လံာ်စီဆှံလီၢ်လံၤ အဝဲဟဲမၤလၢပှဲၤထီၣ်ခဲလၢာ်. 1 မိၤၡ့ဆၢဒိၣ် 35 တဲဝဲလၢ ယွၤအဖိခွါကဟဲမၤဟးဂီၤကွံာ်မုၣ်ကီၤလံၢ် လၢပှဲၤထီၣ်လံ. ဒီးယိၤဟၣ် 19 ဆၢဖိ 30 ကစၢ်ခရံာ်တဲဝဲလၢ အဝဲဘှါစဲကွံာ်တၢ်ကီတၢ်ခဲလီၤ. အဝဲမ့ၢ်ပှၤလၢအဘှါစဲကွံာ်တၢ်ကီတၢ်ခဲလၢနီၢ်သးလီၤ. ဒီးအဂၤတမံၤန့ၣ် ယိၤဟၣ်ဆၢဒိၣ် 1 ဆၢဖိ 12 တၢ်ဝဲအံၤန့ၣ် မ့ၢ်တၢ်ဆိၣ်ဂ့ၤလီၤ. ပှၤလၢနာ်ကစၢ်ယ့ၣ်ၡူးခရံာ်တဂၤလၢ်န့ၣ် ကဒိးန့ၢ်ဘၣ်တၢ်စိကမီၤလၢကဲထီၣ်ကစၢ်ယွၤအဖိလီၤ. အဝဲအံၤန့ၣ် ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ် နာ်ကစၢ်ယ့ၣ်ၡူးခရံာ်ဒီး ပအိၣ်ဘၣ်လၢတၢ်ဆိၣ်ဂ့ၤအဖီလာ်, တၢ်ဆိၣ်ဂ့ၤနွံမံၤ. တၢတမံၤန့ၣ် ယွၤအဖိ, ပကဲထီၣ်ကစၢ်ယွၤအဖိ, ဒီးပကဲထီၣ်ကစၢ်ယွၤအဖိန့ၣ် အပူၤကွံာ်န့ၣ် ပသံလၢနီၢ်သးအဃိဒီး ပကဲထီၣ်မုၣ်ကီၤလံၢ်အဖိ, ဘၣ်ဆၣ်သနာ်က့ ခီဖျိလၢကစၢ်ယ့ၣ်ၡူးခရံာ်န့ၣ် ပကဲထီၣ်ယွၤအဖိ, အဝဲအံၤန့ၣ် တၢ်ဆိၣ်ဂ့ၤ. ဒီးတၢ်ဆိၣ်ဂ့ၤခံမံၤတမံၤန့ၣ် သးစီဆှံအိၣ်ဒီးပှၤ. လံာ်စီဆှံတဲဝဲလၢ 1 ကရံၣ်သူး ဆၢဒိၣ် 3, 16 တဲဝဲလၢ ယွၤသးစီဆှံမူဝဲလၢပပူၤ, ဒီးပမ့ၢ်ယွၤတၢ်လုၢ်ဟံၣ်. အဝဲအံၤန့ၣ် ခီပညီပဘါထုကဖၣ်ဒီး ကစၢ်ယွၤဒိကနၣ်ပှၤ ပဘူၣ်ထီၣ်ဘါထီၣ်ကစၢ်ယွၤသ့လၢတၢ်လီၢ်ကိးပူၤဒဲး ခီဖျိလၢယွၤသးအိၣ်လၢပပူၤ. အဂၤတမံၤန့ၣ် ယွၤသးစီဆှံကမၤစၢၤပှၤ. ယိၤဟၣ်ဆၢဒိၣ် 14 ဆၢဖိ 15 တဲဝဲဒၣ်လၢ ကစၢ်ယ့ၣ်ၡူးခရံာ်အၢၣ်လီၤဝဲလၢ ကဟ့ၣ်ပှၤပှၤမၤစၢၤတၢ်အသီတဂၤ လၢအမ့ၢ်ဝဲဒၣ်သးစီဆှံကစၢ်, အဝဲကဒုးကူၣ်ဘၣ်ဖးသ့ပှၤ, အဝဲကဟ့ၣ်ပှၤစိကမီၤ, အဝဲက အဝဲကဟ့ၣ်ပှၤတၢ်ကူၣ်သ့ အဝဲန့ၣ် သးစီဆှံကစၢ် ဒီးလွံၢ်မံၤတမံၤ တၢ်ဆိၣ်ဂ့ၤလွံၢ်တမံၤ တၢ်စိကမီၤလၢကမၤနၢၤမုၣ်ကီၤလံၢ် အဝဲအံၤန့ၣ် မ့ၢ်တၢ်ဆိၣ်ဂ့ၤလီၤ. လူၤကၣ်အဆၢဒိၣ် 10:19 န့ၣ် တဲဝဲဒၣ် မုၣ်ကီၤလံၢ်စုၣ်အပျၢ်သီတမၤနၢၤဘၣ်ပှၤဘၣ်. ပမ့မ့ၢ်ယွၤအဖိ ပတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် မုၣ်ကီၤလံၢ်အစိကမီၤန့ၣ် ကစၢ်ယ့ၣ်ၡူးခရံာ်ကမၤနၢၤလီၤ. ဒီးဂၤတမံၤန့ၣ် ပကဲထီၣ်မူခိၣ်ဘီမုၢ်ထံဖိကီၢ်ဖိ ဖဲမုၢ်ကီၢ် ပှၤလၢတစူၢ်က့ၤနာ်က့ၤယွၤတဖၣ်သံဝံၤန့ၣ် အဝဲကဘၣ်ကွၢ်တၢ်စံၣ်ညီၣ်အသိးန့ၣ် ပဝဲဒၣ်လၢအစူၢ်က့ၤနာ်က့ၤကစၢ်ခရံာ်တဖၣ် ပမံၤအိၣ်ကွဲးသးလၢမူခိၣ် ဒီးပကဲထီၣ်မူခိၣ်ဘီမုၢ်ထံဖိကီၢ်ဖိ ဝဲန့ၣ် အ့းဖ့းစူးအဆၢဒိၣ် 3 အဆၢဖိ 20 နွံမံၤတမံၤန့ၣ် တၢ်ဆိၣ်ဂ့ၤလၢအမ့ၢ်ဝဲဒၣ်တၢ်စိတၢ်ကမီၤလၢပကကဲထီၣ်တၢ်အုၣ်သး အဝဲအံၤန့ၣ် ခီပညီန့ၣ် တၢ်စိတၢ်ကမီၤလၢပကစိာ်တၢ်သးခုကစီၣ် လၢဟီၣ်ခိၣ်ဒီဖျၢၣ်ဒၣ်လဲာ် အဝဲအံၤန့ၣ် တၢ်စိတၢ်ကမီၤလၢပကတဲဘၣ်ပှၤဘၣ်ဃးဒီး ကစၢ်ယွၤကလုၢ်ကထါ ကသိၣ်လိပှၤ ဒီးဘျၢပှၤဂၤလၢပၢ်ဖိခွါသးစီဆှံ ဒီးကစၢ်ယွၤကအိၣ်ဒီးပှၤ အဝဲအံၤတၢ်ဆိၣ်ဂ့ၤ အကတၢၢ်တမံၤန့ၣ် တၢ်အုၣ်ကီၤ ပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အိၣ်ဒီးတၢ်အုၣ်ကီၤလီၤ. တၢ်လၢတၢ်အုၣ်ကီၤတခါအံၤန့ၣ် ပမ့ၢ်ပှ့ၤဝဲဒၣ် phone မ့ၢ်ဂ့ၤ ပပှ့ၤကါမ့ၢ်ဂ့ၤ အအိၣ်ဒီးဝဲဒၣ် assurance အိၣ်ဒီးဝဲဒၣ်တၢ်အုၣ်ကီၤ အဒိ phone န့ၣ် တနံၣ် တၢ်အုၣ်ကီၤအိၣ်တနံၣ် နမ့ၢ်မၤ အမ့ၢ်လီၤတဲာ်လၢထံကျါ မ့ၢ်ဟးဂီၤဘၣ်ဖုးဒီး အဝဲတၢ်အုၣ်ကီၤ ကဘှီန့ၢ်နၤ assurance ကဘှီန့ၢ်နၤ ကါနာ်က့ဒ်န့ၣ်အသိးလီၤ. ဒီးခဲအံၤန့ၣ် ပှၤကညီနာ်က့အိၣ်ဒီး assurance တၢ်အိၣ်ဆူၣ်အိၣ်ချ့ assurance အိၣ်ဒီးတၢ်ခဲလၢာ် ဒီးပမ့ၢ်ပှၤခရံာ်ဖိပှၤစူၢ်က့ၤနာ်က့ၤတၢ်တဖၣ် ပအိၣ်ဒီး assurance စ့ၢ်ကီးလီၤ. Assurance တၢတမံၤန့ၣ် တၢ်အုၣ်က့ၤခီၣ်က့ၤ 1 ယိၤဟၣ်အဆၢဒိၣ် 5:13 တဲဝဲဒၣ် ပှၤလၢအအိၣ်ဒီးကစၢ်ယ့ၣ်ၡူးခရံာ်န့ၣ် အိၣ်ဒီးတၢ်မူလီၤ. ဒီးတၢ်လၢတၢ်အုၣ်က့ၤခီၣ်က့ၤန့ၣ် ပှၤလၢအိၣ်ဒီးတၢ်အုၣ်က့ၤခီၣ်က့ၤန့ၣ် ထူၣ်ဖျဲးထီၣ်လၢမုၣ်ကီၤလံၢ် တၢ်စၢဃာ် တၢ်ဒဲးဘး ဒီးတၢ်သံလၢနီၢ်သး ဒီးသဘျ့ထီၣ်က့ၤလၢ ကစၢ်ယွၤအပူၤလီၤ. အဝဲန့ၣ် အဂၤတမံၤန့ၣ် တၢ်အုၣ်ကီၤခံမံၤတမံၤန့ၣ် တၢ်ထုကဖၣ်တၢ်စံးဆၢ ဝံယံးရမံယၤအဆၢဒိၣ် 33 ဆၢဖိ 3 နမ့ၢ်တူၢ်လိာ်အၢၣ်လီၤကစၢ်ယ့ၣ်ၡူးခရံာ်ဒီး နဘၣ်ထုကဖၣ်တၢ်န့ၣ် ပၢ်ကစၢ်ယွၤကဒိကနၣ်နၤလီၤ. အဝဲအံၤန့ၣ် ကစၢ်ယွၤကလုၢ်ကထါတဲဝဲလီၤ. သၢမံၤတမံၤန့ၣ် ယွၤတၢ်ပၢဆှၢ စူၢ်နာ်တၢ်ဝံၤ နာ်ပှၤကညီတဂ့ၤ, တၢ်ခဲလၢာ်မၤအသးန့ၣ် အိၣ်ဒီးကစၢ်ယွၤတၢ်ပၢဆှၢအပူၤလီၤ. နအိၣ်လၢကစၢ်ယွၤတၢ်ပၢဆှၢအပူၤအစုပူၤန့ၣ် မ့ၢ်တၢ်ဂ့ၤကတၢၢ်လီၤ. ဒီးလွံၢ်မံၤတမံၤ တၢ်ဒဲးဘး တၢ်ဒဲးဘးဘၣ်တၢ်ပျၢ်ကွံာ်, ပတၢ်ဒဲးဘးအိၣ် ပဝဲဒၣ်ပမၤတၢ်ဒဲးဘး လံာ်စီဆှံတဲဝဲ ပှၤခဲလၢာ်မၤတၢ်ဒဲးဘးလီၤ. ဒီးတၢ်ဒဲးဘးအံၤန့ၣ် ကဆှၢပှၤဆူတၢ်သံ ဘၣ်ဆၣ်သနာ်က့ ပတၢ်အၢၣ်လီၤကျဲၤလီၤ ပတၢ်ဒဲးဘးလၢကစၢ်ယ့ၣ်ၡူးခရံာ်န့ၣ် အဝဲကပျၢ်ကွံာ်ပတၢ်သရိာ်ကမၣ် အဝဲကပျၢ်ကွံာ်ပတၢ်ဒဲးဘး အဝဲအံၤန့ၣ် 1 ယိၤဟၣ်အဆၢဒိၣ် 1 ဆၢဖိ 9 ဒီးအကတၢၢ်တမံၤန့ၣ် တၢ်မၤနၢၤ, တၢ်မၤနၢၤ အဝဲဒၣ် ပတၢ်အိၣ်မူအပူၤ ပကဘၣ်တၢ်လ့ပစီထီဘိလီၤ. မုၣ်ကီၤလံၢ်ကလ့ပစီပှၤ ဒီးပမ့ၢ်ကွၢ်က့ၤ လံာ်စီဆှံတဲဝဲစ့ၢ်ကီးလၢ မုၣ်ကီၤလံၢ်တမံခ့ဘၣ် ကမၤလီၤဃံၤပှၤကိးမုၢ်နံၤဒဲး, ဘၣ်ဆၣ်သနာ်က့ဒီး ကစၢ်ယွၤ တဒုးဘၣ်ပှၤတၢ်လ့ပစီဒ်န့ၣ်ထီဘိဘၣ် ဒီးအဝဲအိၣ်ဒီးကျဲလၢကထုးထီၣ်က့ၤပှၤလီၤ. အဝဲတၢ်အုၣ်ကီၤတဖၣ်အံၤ ခီဖျိလၢတၢ်အုၣ်က့ၤခီၣ်က့ၤအကစီၣ်အံၤန့ၣ် အဃိန့ၣ် ယမၤန့ၢ်က့ၤတၢ်ပူၤဖျဲးဖးဒိၣ်ညါနီၤ. မ့တမ့ၢ်ကစၢ်ယွၤတၢ်အုၣ်က့ၤခီၣ်က့ၤအကျဲ ဒီးဘၣ်ဒီးယတသ့ၣ်ညါလီၤယတၢ်မ့ၢ်တၢ်ဘၣ်, ယကသ့ၣ်ညါစ့ၢ်ကီးတၢ်သးခုမ့ၢ်တီဘၣ်, ဒီးယတသ့ၣ်ညါစ့ၢ်ကီးတၢ်စိကမီၤလၢအိၣ်ဒီးယၤဘၣ်, ယတသ့ၣ်ညါစ့ၢ်ကီး အဝဲဒၣ်တၢ်ဆိၣ်ဂ့ၤလၢအိၣ်ဒီးယၤဘၣ်. အဃိဒီးမ့တမ့ၢ်လၢကစၢ်ယွၤတၢ်အုၣ်က့ၤခီၣ်က့ၤအကစီၣ် ကစၢ်ယွၤကလုၢ်ကထါတကတီၢ်ညါအံၤဘၣ်ဒီး အဝဲယတၢ်အိၣ်မူကလဲၤဖဲလဲၣ်ယတသ့ၣ်ညါဘၣ်. အဃိဒီးယနာ်လၢပှၤဒိကနၣ်တၢ်ဖိတဖၣ်ကမၤန့ၢ်တၢ်ဆိၣ်ဂ့ၤဆိၣ်ဝါခီဖျိလၢကစၢ်ယွၤကလုၢ်ကထါတတီၤညါအံၤ ကထံၣ်န့ၢ်က့ၤတၢ်သးခုလၢကစၢ်ယ့ၣ်ၡူးခရံာ် တၢ်စိတၢ်ကမီၤ တၢ်မ့ၢ်တၢ် တၢ်ဆိၣ်ဂ့ၤလၢကစၢ်ယွၤအဖိ ပမ့ၢ်ကစၢ်ယွၤအဖိလီၤ. ခီဖျိလၢတၢ်အုၣ်က့ၤခီၣ်က့ၤ